ဘျိလံ, ဘျိလံ, ဘျးလံ, ဘျးလံ, ဖးန့ၣ်, ဖဲလဲၣ်, ဖဲလဲၣ်, မၤဘျ့, အ့ၣ်ခိၣ်သၣ်ဃံပြး, ဖးန့ၣ် ဖးဒိၣ်ညါန့ၣ်ကီး, ဘျးလံ, ပှၤဘိဖးန့ၣ်ဒၣ်, တၢ်လိၣ်ထံဘၢဒီးကီး, ဘၢဘၢဘၣ်နီၤ, ဘၢဘၣ်လီၤ, ဘၢလီၤ, See you နီၤကီးနီၤ, See you, subscribe, subscribe, တၢ်ကမၤစီလိယဲနီၤကီးနီၤ, ဘၣ်အခီၣ်ဒ့လီၤသနၢ်လၢာ်ဒီး, ကဲနီၤ နံၤလၢအဂ့ၤနီၤ အိၣ်တၢ်နံၤညါဒ်နီၤ ကီးနတဲတၢ်နံၤညါ နကမၤသူဝဲကျိ, လၢမဲာ်မူခိၣ်လံနီၤ, မဲာ်မူခိၣ်လံ, ခီၣ်ကိၢ်မနုၤလဲၣ်, မၤခီၣ်ကဲဒၣ်, မၤမ့ၢ်ချံ, မၤချံဒ်, ဘၣ်ဒီးသုးလီၤ, ဘၣ်မၤဒီးသုးတၢ်ကလုၢ်လီၤ, မ့ၢ်မၤယါမၤဒ့နီၤ, ဒ့ဝဲခီၣ်ကိၢ်ကဲလၢာ်, အိၣ်ကိးဝဲလီၢ်မံလိအိၣ်ဒံးမး, ဟဲမံမးမးပှၤ, ကီၤလါ, ဘၣ်ဟဲကိးလီၤဖျိ, ဘၣ်ဟဲကိးလီၤဖျိ, ပာ်တ့ၢ်ခီၣ်ဖံးဝဲလီၤကီး, ခီၣ်ဖံးပာ်, ဒ်လီၤ, ဒ်လီၤ, Let's go လီၤဒီး, Let's go လီၤ, လီၤထံကျါအံၤ, ခီၣ်ကိၢ်ကဲလီၤန့ၣ်လီၤ. OK နီၤ ခါန့ၣ်ဒ်လၢသူမှဲကျိပူၤလံနီၤ, ယကီဒ့ကယူၤအီၣ်ချိၣ်ကယူၤအီၣ်ညၣ်ဒီးပတဲတဘၣ်ဘၣ်နီၤဝဲ, ယၤခဲလၢာ်, ကီးဘၣ်ပာ်တ့ၢ်ဆိစးဘ့ၣ်အမုၢ်ပူၤဝဲနီၤ, မ့ၢ်မၤထၢၣ်တဖျၢၣ်လီၤနီၤ, ဖးန့ၣ် တဲကိး ဖီၣ်ထီၣ်ချၢဃံဂၤအံၤ, အဒ့မုၣ်မ့ၢ်အိၣ်ဒီးကိးကၠီဝါဒ်နီၤ, အဒ့မုၣ်တအိၣ်ယဲၢ်ဘၣ်, အကွဲၢ်တကိး ဝဲမၤကွဲၢ်တကိးမးမးနီၤ. လီၤလီၤလၢလၢ်ဖးကထီၣ်နီၤကီးနီၤ. န့ၣ်ဧါ. ထံဆံးအဖးဒိၣ်လံဒီးကီး. တဲမ့ၢ်စ့. ကစူၢ်ဧါဒီး. ပၢၢ်လံဒီးမ့ၢ်စူၢ်န့ၣ်. ကစူၢ်ကၠီမ့ၢ်ဘူၣ်ကၠီစူၢ်နၤဘူးယဲၢ်ဒီး. အကိးထံဆံးအဖးဒိၣ်လံ. ဒုးဝဲဒီး. အထိးဘ့ၣ်အိၣ်လၢလံမးကီး. မွဲ ကးခိၣ်ကလဲၤဝဲလီၤကီး. တီမးတီဒီး. မၤဒ်အံၤဒီး ဘၣ်ဝဲ. ယူၤလံနီၤ တကိးစးယူၤလံ. ကမၤဘိယဲၢ်နီၤကီးနီၤ. တုၤလၢ ကဲအီၤယၤကီး. ကးလၢထံကျါယၤကီး. ကးလၢထံကျါ. ကးချံအီၤ. ကၠူတဘျီယံၤဒီးဟဲဒိၣ်ယၤကီး. ဟဲကီး. ကဲ. အကဟဲလၢနအိၣ်, ဟဲကွၢ်စူၣ်ဘျးယဲ ဟဲဒၣ်ဒၣ်ကိးကိးလၢ, လဲၤလဲၤဒၣ်, တလိၣ်ကၠီသ့လၢၤဘၣ်ဒီး, ကၠီသ့လၢၤဘၣ်, ဟဲဖီၣ်ကိးညါလၢဖီ, ဘၣ်လၢမၤစၢၤသ့ယၤ, ဘၣ်လၢမၤစၢၤပျဲယၤဒီး ကွၢ်ကၠီညါဃုတဘျး, ကထံၣ်ဘိဘှါ, ဝဲဝဲပနံၣ်ဖျိသိလံ, ခဲနီၤ ခါန့ၣ်တကိးယူၤလီၤဖျိလံ, လၢတကိးဖးဒ့, န့ၣ်ပှဲၤသိလၢကီး, န့ၣ်သိလၢလၢ်, လၢကီးကွၢ်ကၠိနီၤ, တၢ်သူမှဲကျိန့ၣ် ကဟဲခါသ့ဘျီနီၤကီးနီၤ, ဘူးယၤဟဲခါသ့, ပျံၤဝဲ, န့ၣ်ကျိပှဲၤဖျၢၣ်လဲၣ်ကီး, သၢတိၢ်, ကနးယၤ, သၢတိၢ်ဒုးကိးလၢသရၣ်ဘူၣ်ဒံးဘၣ်နီၤ, အကိးယဲ, ညၣ်ထံအီၤ, တမၣ်ဃီ အကိးဖးယီၤ, ယူၤလီၤလံနီၤဝဲ, ကိးကဟဲလီၤဒံးလၢနီၢ်ခံခံဂၤညါဒီး, ဖုကးအလီၤကၢ်, ဖုကးလီၤကၢ်, ပျဲၢ်ဖိယူၤကျိ, ပျဲၢ်ဖိယူၤကျိ ထံၣ်ညါနီၢ်ဘိဘၣ်နီၤ, ထံၣ်ဟိကံထီၣ်ဝံၤ, ပှၤဘၣ်ထီၣ်ပူၤဒီးဆိခး, သုချုးထီၣ်ထးခးန့ၣ် ကံဟီလံ, ကံတဘိးလံဘၣ်, ကံတဘိးလံဘၣ်, လူၤဖီၣ်ချုးဝဲလဲၣ် လီၤလံ လီၤလံ လီၤဖးယံာ်ဒၣ်အံၤ နဆိကမိၣ်န့ၣ်, ဘၣ်ကွၢ်လၢပျဲၢ်စုက့ ပျဲၢ်စုထွဲနီၤ, ပှၤယီၤဘၣ်ဖျၢၣ်ယဲဒီးကီး, မ့ၢ်ဘၣ်ဖီၣ်ယၤ, ခွဲးအီၤန့ၣ်ပြဲး, န့ၣ်ကီး ပှၤပအဲၣ်ဒိးထံၣ်လၢနခးညၣ်တဘိန့ၣ် ဘၣ်သးမုာ်နီၤ, ညၣ်တအိၣ်နခးယဲလီၤ, ဘၣ်ခးလၢအံၤ, ဘၣ်ခးလၢအံၤ လီၤလၢလၢ်တကုာ်ဒီး မုၢ်ကိးဒီပုၢ်ဒီဝဲၢ်နီၤ, အကီး, တဲဟးလၢထံကျိဘၣ်တိၢ်တကိးဒံးဒီး, တဲဃုာ်တၢ်တမုာ်လၢၤဘၣ်ဒီး, ဟးကျးတတိၢ်, တိၢ်ညီမးမး, ဘၣ်အီၤန့ၢ်ဆူၣ်တခွဲး, ဝါ, အကီးန့ၢ်ဝဲတိၢ်လီၤကီး, ဘျးဖးန့ၣ်နီၤကီးနီၤ, အီၣ်ဂီၢ်ဒုးစံၣ်ဘၣ်နီၤကီးဒီး, ထးခးကးနၢ်ယၤကီး, ထံၣ်ညၣ်လီၤဘၣ်, ဖးန့ၣ်မးမးနီၤကီးနီၤ, မ့ၢ်, မ့ၢ်တုၤလၢကစၢ်လီၢ်ဒုးအီၣ်လံနီၤ, န့ၣ်နီၢ်ဘိဘၣ်, တဘုးယဲဘၣ်, ဆိသးကမၤထးခးနီၤ, ဆဲးဃံအီၣ်မဲာ်ယဲဒီး, နဘၣ်လၢပျၢ်အီၤ, အီၣ်ချိၣ်ကဲလံ, နီၤကီးနီၤ, အီၣ်ညၣ်ဘျီဘျီ အီၣ်ချိၣ်ဘျီဘျီနီၤ, နကလဲၤအီၣ်ယါလီၤတအိၣ်နီၤ, ဖးန့ၣ်, အံၤကီးပဆိကမိၣ်ဒုး ပကလဲၤလီၤတုၤလၢညါတကဲးနီၤ, မ့ၢ်ကတုၤအသ့ၣ်ညါဘၣ်နီၤ, ကနံၤညါဟဲခံဂၤသၢဂၤဝဲဒုးပှၤ, တကိးကလၢဖးန့ၣ်ဒီး, ဘျးဖးန့ၣ်, ထၢချိၣ်တလၢာ်လဲၣ်ဒီး, ပာ်န့ၢ်ယၤဟီဒီး, ပာ်န့ၢ်ယၤဒီးယထၢလဲၣ်ဒီး, ညၣ်ဂုၢ်, ဘၣ်အိၣ်နီၤ, တယာ်ဘၣ်ဘၣ်နီၤ, ကိးလၢဃုဘၢညၣ်ဂုၢ်လံ, ပှၤတဲမုၢ်မ့ၢ်ထူၣ်တသီဒီးဖိယူၤမးမးနီၤ, မၤပ့ၢ်ဘၣ်နီၤ, လီၤတုၤဖဲလီၤကီးဆိကမိၣ်, ညီဖးဒံးဧါ, ဘၣ်ကွၢ်လၢပျဲၢ်နီၤ, ဘၣ်ကွၢ်လၢပျဲၢ်ဟီဒီး, လၢမုၢ်ကီၢ်လၢဖီမုၢ်နၤအိၣ်နၤ, တၢ်လၢအိၣ်ထံယီၤကဲးကီး, လီၤဒၣ်ဖိဒ့, ဖိဒ့, မၤယါလီၤဒီး, မၤယါလီၤ, နကလီၤနကအိၣ်ဝဲဒီး, ကလီၤကအိၣ်ဝဲ, အိၣ်ကလီၤ, အိၣ်ယလီၤယဲ ဘျဲလံက့ၤဒီးလီၢ်ခံလီၤနဂီၢ်နီၤ, က့ၤဒီးဖီချိ, ညၣ်နတဲဒံးဘၣ်ဆိဒီး, ဘၣ်တဲလၢတလိၣ်တဲလၢၤဘၣ်န့ၣ်နီၤ, ဒီးကီၢ်ဘၣ်ကဲန့ၣ်လီၤတဘူၣ်ဂီၢ်အံၤ, ဒီးဆိနၤလၢဖုကါဒီးကံလ့တမ့ၢ်မုၢ်ကီၢ်, တဲန့ၢ်ချိလဲၤလဲၤလီၤကီး, န့ၢ်ချိလဲၤလဲၤ, န့ၢ်ချိအီၣ်ချိလီၤနီၤ, ပှၤကီၢ်ချၢမ့ၢ်က့ၤကွၢ်တၢ်သူမၤကျိၤဒီး ဘၣ်ကၠီပာ်တၢ်အီၣ်လီၤ, ကီၢ်ချၢဒီး မ့ၢ်က့ၤကွၢ်တၢ်သူမၤကျိၤဒီး နာ်လိာ်သးတဘူၣ်လၢၤဘၣ်ဒီး, နာ်လိာ်သးတဘူၣ်လၢၤဘၣ်, ဒ့ၣ်ဖိညၣ်ဖိဒီးလၢာ်လီၤလံ, ကျဲကတၢၢ်လီၤလံ, တဒ်သိးလၢနသူအိၣ်ကၠိလၢညါဘၣ်, ပသုကၠိဖးလၢညၣ်ကိၢ်ကံလိခံကံလိနဘၣ်ပူၤလီၤကၢ်လီၤ, ဝဲနတကမၣ်ဘၣ်ဒီး, နဘၣ်လၢယူၤခးဘၣ် နဘၣ်ခးဆီးညၣ်ကိၢ်လီၤ, ညၣ်ပာ်နံၤ, ပာ်ယံၣ်ၡိလီၤ နဘၣ်ကၠီဖး, ယူၤလီၤခးလီၤဖီ, ဘၣ်တဘ့ၣ်လၢမနၤရၣ် ဘၣ်တဲက့ၤယၤန့ၣ်နီၤ, ဘၣ်တဲက့ၤယၤန့ၣ်, အိၣ်ခ့နီၤ မုၢ်ကီၢ်အံၤ, ကဲဒၣ်ပဟဲလီၤမုၢ်ကီၢ်တုၤလၢနီၤ ဝဲတဘ့ၣ်, မုၢ်ကီၢ်နတဲန့ၢ်ပှဲၤပူလၢလံကီး, ဟါငီၤ, န့ၢ်ပှဲၤပူလၢလံနဲ, ပှဲၤဘၣ် ဖးန့ၣ်နီၤကီးနီၤ, ဝ့ၢ်, ဆူန့ၣ်ပျိ, သိ, လ့, ငါ, ကၠီ, အဒိၣ်အချံဧါဒီး, န့ၣ်မၤယါကီး မၤနီၤ, ဘျဲ, အမ့မ့ၢ်ထီၣ်ခယူၣ်န့ၣ်ကဲလီၤ ဖျဲလံ ဖျဲလံ ကီးဖျဲလံ, ထံကျိဘၣ်တကါ, မ့ၢ်ဒီးယဲဒီး, မ့ၢ်ဒီးယဲ, န့ၣ်တကီၤလံဧါကီး, ချိလဲၤလဲၤဒီး, ဖးန့ၣ်ဒီး, ဆိကမိၣ်လၢာ်ဒီး ပှၤတၢ်လီၤထၢလီၤမ့ၢ်အိၣ်ဒံး, ဂီၤလီၤစုဒီးဘၣ်ဒံး, မၤကလဲၣ်, မၤကလီၤယချိမ့ၢ်, အဒိၣ်ဖးလံမ့ၢ်, ချိမၤချိ, တံၤကနၢၤဒီး, အီၣ်လၢအီၣ်ကၠီဧါနီၤ, အဒိၣ်နီၢ်ဖိဒီးချိၣ်လၢပှၤတပိာ်ခံတကီးဒီး, နၢ်ပှၤတဘူၣ်နီၤ ချိၣ်လဲၤလဲၤဒံး မၤထံၣ်သၢဖျၢၣ်ညါမး, ကၠီကၠီ, တဘျီသၢတိၢ်, မ့ၢ်အိၣ်ဒံးမ့ၢ်, ချိမ့ၢ်, ချိလဲၤလဲၤနီၤ, ချိလဲၤလဲၤ, လီၤတဲာ်ဖျၢၣ်, လီၤတဲာ်ဖျၢၣ်, နဖီၣ်တလၢာ်လီၤလၢချိၣ်လီၤ, ဖိဒ့, အိၣ်မးအိၣ်, ဖီၣ်လီၤဒံးဘၣ်ဒံး ဖီၣ်လီၤဒံးဘၣ်ဒံး, အိၣ်မးအိၣ် ညၣ်ဃုဘၣ်ဘၣ်လဲၣ်နီၤ, ဟဲဘုးနၤလၢညါအိၣ်မးန့ၣ်, ချိၣ်န့ၣ်ချိၣ်ထီၣ်ဘၣ်ကီးနီၤ, အိၣ်တဘိ, ဖျိလံ, ဖျိလံ, ဖဲညါ, ကွၢ်ဒုး, အိၣ်ဖဲလဲၣ်, ဟ့, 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 ဘျိလံ, ဘျိလံ, ဘျးလံ, ဘျးလံ, ဖးန့ၣ်, ဖဲလဲၣ်, ဖဲလဲၣ်, မၤဘျ့, အ့ၣ်ခိၣ်သၣ်ဃံပြး, ဖးန့ၣ် ဖးဒိၣ်ယၤန့ၣ်ကီး, ဘျးလံတဘိ, ဆဲးတၢ်, ပက့ၤထီၣ်တုၤလံနီၤ မုၢ်တကိး က့ၤထီၣ်တုၤ ပက့ၤလိၤလီၤ, အိၣ်တဘိလီၤ, ဝဲဒုး, ယူၤချၢဝံၤဒုး, က့ၤတုၤဒုးဘၣ်, ဘၣ်ထံသး, ဒီးဝံၤ, လိာ်သးလံမုၢ်ကီး, ဘၣ်က့ၤမၤကၠီလိာ်စၢပျၢ်နီၤ, လုၢ်အီၤတပ့ၢ်ဘၣ်နီၤ, စၢပျၢ်, ဒ်သိးလၢညါလီၤ, ယတကိးဒၣ်ဘူၣ်ကပှဲၤ, တၢ်ဘူၣ်ကပှဲၤအထံပူဖျၢၣ်န့ၣ်လံဒီးကီး, အီၣ်လၢဘၣ်ဆူန့ၣ်ထၢၣ်ဝံၤလဲၣ်ကီး, လၢမကၠီဘံၣ်ဧါ. အိၣ်ဒံးဘၣ်ပူၤဒ့နီၤ, ဘၣ်ဒံးဒီးပျၢ်လီၤန့ၣ်, ပာ်န့ၢ်ယၤဒံးဒီး ဘၣ်ဒံး, မ့ၢ်အိၣ်ဘၣ်ဒီလါတသံလီၤဒီး, ဟးကီး, ဝဲဒုးဘၣ်ဒိဖးန့ၣ်နီၤ မ့ၢ်အိၣ်ဘၣ်ဒီလါဒီး, ဘၣ်က့ၤမၤစီလိာ်ယဲနီၤကီးနီၤ. ဘၣ်အခီၣ်ဒ့လီၤသနၢ်လၢာ်ဒီး, မုၢ်ကိးလၢမုၢ်ယဲကိး, နနာ်အီၣ်ပှၤတဝီန့ၣ်ဟးဝဲမုၢ်ယဲ, ဘဲကျိးယဲလၢကီး ကစၢ်တဲမုၢ်ကီး, ဘဲကျိးယဲလၢ, အိၣ်ဘံတရံ, ဖိသၣ်ဘံတရံ, ဖိသၣ်ဘံတရံ, မ့ၢ်သၣ်ထီမလီၤဘျဲလံ, မ့ၢ်ပှၤထီသ့ၣ်ညါပာ်လံ, မ့ၢ်အ့ခီအ့ဒီး, ကျၢၤလံနီၤ, တဘၣ်လိၣ်တဲလၢၤဘၣ်, ဘံယၤ ဘံယၤ, မ့ၢ်လၢဘ့လးတၢ်ဘျၢဘၣ်, ဘ့လးတၢ်ဘျၢဒီး, ဒိၣ်ဝံၤဧါ, နကွၢ်မ့ၢ်, ဆဲးဒ်တနုာ်လီၤယဲဒီး တုၤဃီလၢ, လၢယိၤကီၢ်လံနီၤ, လၢထါလဲလံ, ထါလဲ ထါလဲ ကၢ်လဲ, ပှ့ၤခိၣ်တၢ်ဃ့စးပျၢ်မူးလၢညါ, တထီၣ်ချိဝဲတဘၣ်က့ၤမၤကစီလိာ်ကဲကီးနီၤ, လိာ်သး, ကွၢ်ပှၤဘျီညါဘုသးတဲဒိၣ်လီၤမးဒိၣ်လီၤ. တၢ်လိၣ်ဒုးယီၤယကဲးလံ. အယီၤမ့ၢ်တအိၣ်လၢၤဒီး, မူနီၢ်မးနီၤ. တကျီဒုးအီၤလုၢ်ထံလံနီၤ, လုၢ်ထံဝဲဒီးကဘၣ်ဒံလီၤဝဲ. OK နီၤ, ခါန့ၣ်ဒုး ပလဲၤထၢကျိဒုးဝံၤလံနီၤ, န့ၢ်အီၤတထၢၣ်ဖိမး, တအါဘၣ်နီၤကီးနီၤ, န့ၢ်အီၤလၢတထၢၣ်တမုၢ်ကီးဒီးဘုဒၣ်ဝဲ, ထၢဖးန့ၣ်, န့ၣ်ဒၣ်န့ၣ်သီၣ်ဒံးကြၢးကြၢး, နတဲလဲၤကျၢၤသ့ဒံးခီၣ်ဒံးဝံၤလၢာ်ဒီး ဘိဝဲ, ပဆိကမိၣ်ဒုးပဘၣ်က့ၤလီၤနီၤကီးနီၤ, ခီၣ်ဖံးအိၣ်လၢထး, လၢပျၢၤလၢကျဲ ခီၣ်ဖးတုၤဘၣ်, တုၤဝဲ, တုၤဝဲဒီး, ခိၣ်တမူထူခါကၠီၣ်လၢာ်ဝဲ, သူဝဲ, ဒ့ခွံလၢ တၢ်မၤထူဝါန့ၣ် အဝံလၢအခီၣ်ထံးလီၤကီး, အဝံလၢအလီၢ်ခံလၢကတၢၢ်, တဲခီၣ်ဒ့ခွံလၢဒီးကီး, ဒီးဖိသၣ်ခွါယဲလီၤဘှံးလၢ, မ့ၢ်ခိၣ်ဝါနီၢ်ဘိဒီး, ဘၣ်မၤသ့ၣ်ပ့ၣ်လီၤဘျီညါ, ကၢကီၢ်လၢၤဘၣ်နီၤ. OK နီၤ, ကဲဝဲတၢ်နံၤညါ ပဟဲဃုအီၣ်ခိၣ်ဒီးပသံကျီဒ်နီၤ, ဟဲဃုအီၣ်ပှၢ်နံၤညါသိတၢ်မၤခိၣ်ဖးန့ၢ်မုၢ်ကီးဒီး လၢပယီၤကီၢ်ပာ်လံ, ခါန့ၣ်, ခီလီၤလၢကီၢ်ပယီၤပှၤက့ၤတ့ဒီးလၢသူမွဲဝဲလၢန့ၣ်ပာ်နီၤ, လၢဖဲဒၣ်ဝံၤပျၢ်လံ, ခီယ့ခီယ့, တဲခီလၢသူမွဲကျိန့ၣ် တိတကိးဒံးဒီး, မၤတဘၣ်လၢၤယဲနီၤ. OK နီၤ, ပဆိကမိၣ်ဒီးနီၤ ပတမၤယံာ်မၤထီဘၣ်တၢ်ဂီၤမူလၢၤဘၣ်နီၤ, ပစံးဘျုးဘၣ်နတဲ, လၢဖါတံၢ်နီၤ, လၢမ့ၢ်ကွၢ်ဘၣ်တၢ်ဂီၤမူဒီး လဲၤဟ့ၣ်ဂံၢ်ဟ့ၣ်ဘါစဲးဝဲလၢ like, share, subscribe ယဲနီၤ, နကွၢ်တံၤကျီဒ့တၢ်မူ သုမ့ၢ်အဲၣ်ဒိးထံၣ်က့ၤတံၤကျီဒ့တၢ်မူယါလဲၣ်ဒီး သုဟဲကွဲးလၢ comment နီၤ, subscribe, ခါဆူညါဒီးသုကထံၣ်ဘၣ်အါထီၣ်က့ၤ အါဆူညါဒဲးနီၤ, မ့ၢ်တၢ်တဘ့ၣ်အီၤဒုးဆိကမိၣ်ဒီးပဒိလီၤတိၢ်လီၤဆီတအိၣ်ဘၣ်, ပဒိပျးဝံၤ, ဒိပျးဝံၤ နမုၢ်ကီးလၢကျီချိၣ်တကဲးတမှဲနီၤ, ဆိကမိၣ်ခါဒီး ပက့ၤလီၤနီၤကီးနီၤ, OK နီၤကီးနီၤ, တၢ်ဘျုးဆူၣ်ချ့နီၤ, မၤပူၤဒုၣ်ပူၤဒါ, လၢခီၣ်ဒ့ဒ့ခွံလံဒီး, ဘိဖးန့ၢ်ဘိလၢဝ့ၢ်, အါ, ကနီၤကါအံၤလီၤကီးလၢန့ၣ်ဒ်လီၤနီၤ, တၢ်မၤလီၤတၢ်ခဲ, ကျါ, ကၠူဝ့ၢ်, ဘိဖးန့ၢ်ဒၣ်, တၢ်လိၣ်ထံဘၢဒီးကီး, ဘၢဘၢဘၣ်နီၤ, ဘၢဘၣ်လီၤ, ဘၢလၢ See you နီၤကီးနီၤ, See you, subscribe, subscribe, ဒ်လီၤဒီး, OK, တၢ်ဘျုးတၢ်ဘျုးနီၤ မုၢ်ကီးဒီပုၢ်ဒီဝဲၢ်နီၤ.